တနံၤညါအံၤ ပှၤဒိကနၣ်တၢ်ဖိ ကဲဝဲဒၣ်မုၢ်ပျဲၤနံၤ လါနီၣ်ထီၣ်ဝဲဒၣ် 2 သီမ့ၢ်နီၤ, 2764, မ့မ့ၢ်လၢကီၤလၤဝါဒုတနံၤညါန့ၣ်ဒု လါအီးကထိဘၢၣ်ထီၣ်ဝဲဒၣ် လါအီးကထိဘၢၣ်ထီၣ်ဝဲဒၣ်သီ 10 ယဲၢ် ဖုသလၣ် 22 သီမ့ၢ်နီၤ. တနံၤညါအံၤန့ၣ် တၢ်ဂ့ၢ်ဟးထီၣ်လၢတၢ်ကစီၣ်ပူၤ တခါလၢဟဲဖျါထီၣ်ဒီး ဘၣ်ဃးဒီးနၤကၣ် နၤကၣ်မ့ၢ်နီၤ, နၤကၣ် ယတဲလၢညါတဘျီလံဘၣ်ဃးနၤကၣ်အဂ့ၢ်န့ၣ်, နၤကၣ်အဂ့ၢ်န့ၣ် မ့ၢ်တၢ်တခါလၢလီၤမၤလိန့ၢ်က့ၤကီးလီၤ. အဃိန့ၣ် တၢ်လၢကီၢ် India န့ၣ် ကဲဝဲ federal ထံကီၢ်လီၤ. အဃိန့ၣ် ပှၤလၢအလူၤ ပှၤလၢဟးယီၤဆါဝဲကီၢ် federal ဒု ယဆိကမိၣ်ကသ့ၣ်ညါဝဲလီၤဝဲဒၣ် တၢ်လၢ India ကီၢ်န့ၣ် အကဲဝဲ federal ထံကီၢ်လီၤ. ဘၣ်ဆၣ်သနာ်က့န့ၣ် အကဲ federal လၢ India ကျိာ်အံၤလီၤ. ကလုာ်လၢအအိၣ်လၢ အတမ့ၢ်ဝဲဒၣ်ကီၤလၤကလုာ်ဘၣ်သ့ၣ်တဖၣ်န့ၣ် မ့ၢ်ပတဲတၢ်ကတိၤလၢလၢာ်န့ၣ် အဲၣ်ဒိးအိၣ်ဒၣ်ကစၢ်ကီၢ်လီၤဆီလီၤ. အဃိန့ၣ်ဒီး ပယီၤသိးလၢ India ကီၢ်န့ၣ် Kashmir မ့ၢ်အဲၣ်ဒိးကစၢ်လီၤဆီ, ကၢ်သိး Sikh န့ၣ် အဲၣ်ဒိးအိၣ်ဒီးကစၢ်လီၤကီၢ်လီၤဆီ, ကၢ်သိး Naga န့ၣ် အဲၣ်ဒိးအိၣ်ဒီးကစၢ်ကီၢ်လီၤဆီအံၤလီၤမး. ခီမီ ပမ့ၢ်တဲတၢ်ကတိၤလၢလၢာ် တၢ်လၢ federal န့ၣ် အကဲလိာ်သးလၢပှၤတကလုာ်ဃီဒီး ပာ်ဖှိၣ်လိာ်သး သူၣ်ထီၣ်ထံကီၢ်န့ၣ် အလိၤလိာ်သးမး. မ့မ့ၢ်လၢကလုာ်အါကလုာ်ဟဲပာ်ဖှိၣ်လိာ်သးတဂၤတအိၣ်ဘၣ်မး တၢ်လၢ federal န့ၣ် တၢ်အိၣ်ဃုာ်အီၣ်ဃုာ်မး ပှၤကညီကိးလၢတၢ်အိၣ်ဃုာ်အီၣ်ဃုာ် ပကိးလၢ အဝဲကိးလၢအကိးလၢ federal န့ၣ်မးနီၤ. အဃိန့ၣ်ဒီးတနံၤညါန့ၣ် အဝဲ နၤကၣ် အခိၣ်တဂၤ နၤကၣ်လၢပှၤပၢၢ်ဆၢတၢ်, နၤကၣ်လၢပှၤပၢၢ်ဆၢတၢ်လၢပှၤစးထီၣ်တၢ်ပၢၢ်ဆၢသီသီန့ၣ်, နၤကၣ်န့ၣ် အဝဲ လၢ 1947 လါအီကူး 14 သီန့ၣ် နၤကၣ်န့ၣ် အဝဲဘိးဘၣ်ရၤတၢ်သဘျ့မးနီၤ, ဘိးဘၣ်တၢ်သဘျ့ ဒီး declare independent ဘိးဘၣ်ရၤတၢ်သဘျ့ဒီးလၢန့ၣ်လီၤန့ၣ် စးထီၣ်လၢနၤကၣ်န့ၣ် ဘိးဘၣ်တၢ်သဘျ့ဝံၤလီၢ်ခံန့ၣ် သုသ့ၣ်မၤလၤကပီၤတၢ်သဘျ့မုၢ်နံၤ ကိးနံၤဒဲးလီၤ. တကိးလၢတၢ်ပၢၢ်ဆၢလၢၤဘၣ်. တုၤလၢနမ့ၢ်ဘိးဘၣ်တၢ်သဘျ့ဝံၤလီၤန့ၣ် တၢ်ပၢၢ်ဆၢတအိၣ်လၢၤဘၣ်, အိၣ်ဝဲလၢတၢ်သဘျ့လီၤ. နာ်က့န့ၣ် သုသ့ၣ်ဂဲၤလိာ်က့ၤဝဲလၢတၢ်ကပၤပနီၣ်တဆီတဆီမးဒီး လၢခံကတၢၢ်န့ၣ်ဒီး ခီဖျိလၢဘိးဘၣ်တၢ်သဘျ့ဒီး သုသ့ၣ်မၤလၤကပီၤတၢ်သဘျ့ဒီး ဟူးဂဲၤဝဲဒ်သိးထံကီၢ်တဘ့ၣ်ဘျိၣ်တဖုအဃိဒီး ပတဲတၢ်ကတိၤလၢလၢာ်လၢခံန့ၣ် India န့ၣ် တကးဘၣ်, India တတူၢ်လိာ်ဘၣ်အဃိန့ၣ်ဒီး လၢခံန့ၣ် ဖဲန့ၣ် တၢ်ဒုးတၢ်ယၤကဲထီၣ်လီၤ. ဒီးတၢ်ဒုးတၢ်ယၤကဲထီၣ်ဒီးဖဲ 1951 န့ၣ် 1950 န့ၣ် တၢ်ဒုးတၢ်ယၤကဲထီၣ်လၢ India ဒီးနၤကၣ်ဘၢၣ်စၢၤလီၤ. ဒီးပမ့ၢ်တဲတၢ်လၢလၢာ်န့ၣ် တၢ် India ဒ်ကီၢ်တဘ့ၣ် ကီၢ်တအံသးနၤတဘ့ၣ်မ့ၢ်ဧါ, ကီၢ်ဖးလဲၢ်ကီၢ်ကွၢ်ဖးဒိၣ်တဘ့ၣ်ညါဒီး အဃိန့ၣ်ဒုး အဝဲဒၣ် အဃိန့ၣ် ဖးလဲၢ်ကီၢ်ကွၢ်တဘ့ၣ်ညါအဃိန့ၣ်ဒီး နလဲၤဒုးဝဲ တၢ်လၢနၤကၣ်ဒီးကီၢ်အံၣ်ပလ့ဖိဒီးအဃိန့ၣ် ဒုးဝဲ India ကနၢၤန့ၣ် ပတဲပတၢ်ကတိၤလၢအဖုၣ်လၢလၢာ်န့ၣ်ဒီး နၤကၣ်ခိၣ်နၢ်သ့ၣ်တဖၣ်လၢခံဒီးဘၣ်စံၣ်လီၤ. နၤကၣ်ခိၣ်နၢ်သ့ၣ်တဖၣ်ဒီးလဲၤစံၣ်ဝဲဒၣ်ယုၢ် Pakistan ဒီးလဲၤစံၣ်ဝဲဆူတရူးကီၢ်နီၣ် စံၣ်လၢထံဂၤကီၢ်တနီၤမး. နာ်က့န့ၣ်ဒီး ဘၣ်ဆၣ်နာ်က့န့ၣ် နၤကၣ်ခိၣ်နၢ်လၢစံၣ်ရၢန့ၣ်စံၣ်လီၤ, ပှၤလၢအအိၣ်တ့ၢ်ရၢန့ၣ်အိၣ်တ့ၢ်လီၤ, ပှၤလၢအစံၣ်သ့ၣ်တဖၣ်န့ၣ် တမ့ၢ်စံၣ်လၢပျံၤတၢ်စံၣ်ယဲဘၣ်. ဒီးပှၤလၢအစံၣ်သ့ၣ်တဖၣ်န့ၣ် ဃုကျဲလၢထံဂၤကီၢ်ဂၤ, ဒ်သိးလၢပှၤနၤကၣ်ဖိသ့ၣ်တဖၣ်ကမၤန့ၢ်ဝဲတၢ်တမံၤမံၤ, ဒီးဖဲ 2015 န့ၣ်, မ့ၢ် 2015 န့ၣ် နၤကၣ်ဒီး India ပဒိၣ်န့ၣ် သုသ့ၣ်မၤန့ၢ်ဝဲတၢ်သးလီၤပလိာ်လၢ နၤကၣ်န့ၣ် ကအိၣ်ဝဲဒ်သိး အဝဲ နီၢ်ကစၢ်တၢ်ပၢလီၤသး ကီးလီၤကီးလၢ autonomy မ့ၢ်နီၤ, အိၣ်ဝဲဒၣ်ဟီၣ်ကဝီၤဝဲန့ၣ်ဒီး India ပဒိၣ်ပာ်ပနီၣ်ဝဲဒၣ် နၤကၣ်န့ၣ် အအိၣ်ဒီးတၢ်လီၢ်တၢ်ကျဲလီၤတံၢ်လီၤဆဲး, ဒီးကအိၣ်ဝဲဒ်သိးကစၢ်ဒၣ်ဝဲနီၢ်တၢ်ပၢလီၤသး နာ်က့တၢ်ခဲခဲအံၤဒၣ်လၢနၤကၣ်ဂဲၤလိာ်ဝဲအီၤန့ၣ်န့ၣ်, နၤကၣ်န့ၣ် အဲၣ်ဒိးနီၢ်ဆိအဲၣ်ဒိးဝဲဒၣ်လၢကိးလၢ nation recognize မ့ၢ်နီၤ, အဃိန့ၣ် nation recognize ဖဲန့ၣ် အဃိန့ၣ် ကပျးသုလၢ nation recognize, နမ့ၢ်ဘိးဘၣ်လီၤထံသဘျ့ကီၢ်သဘျ့န့ၣ် တၢ်လၢနဂဲၤလိာ်သ့တခါလၢ လၢညီကတၢၢ်န့ၣ် nation recognize ဖဲန့ၣ်, အဝဲန့ၣ်နမၤန့ၢ်အီၤညီမးတၢ်တခါအံၤ, အဃိန့ၣ် နမ့ၢ်အိၣ်ဒီး nation recognize ဝဲန့ၣ် ဒ်သိးပမ့ၢ်ဂဲၤလိာ်ကွဲ Olympic game မတၤဒုက့ရၢန့ၣ် နလဲၤလၢနကစၢ်သ့လီၤ နတလိၣ်လဲၤဝဲဒၣ်လၢ ပှၤထံကီၢ်ဝဲန့ၣ်အခၢၣ်စးလၢၤဘၣ်. ဒီးတုၤလၢနမ့ၢ်န့ၢ်ဝဲ nation recognize န့ၣ် နအိၣ်ကီၢ်တဘ့ၣ်ဃီနာ်က့ နမၤဝဲနကစၢ် passport လီၤဆီသ့မး, နာ်က့တမ့ၢ်ထံသဘျ့ကီၢ်သဘျ့ဒံးဘၣ်မးနီၤ, အဝဲ ကိးဝဲ nation recognize ကဲဝဲကလုာ်တၢ်ပာ်ပနီၣ်မးနီၤ, ဒီးအဝဲတၢ်လၢနၤကၣ်န့ၣ် ဂဲၤလိာ်ဝဲခဲခဲအံၤမးနီၤ, အဝဲဂဲၤလိာ်ဝဲဒၣ်, ဒီးအဝဲလၢ nation recognize မးနီၤ, ဒီးလၢတနံၤညါန့ၣ် တၢ်ဂ့ၢ်တၢ်ကျိၤလၢဟးထီၣ်ဝဲဒီဒူၣ်ဒီထၢတခါန့ၣ် နၤကၣ် နၤကၣ်လၢပှၤစးထီၣ်တၢ်ပၢၢ်ဆၢသီသီလၢ ပတဲမးလၢတၢ်ဒုးစးထီၣ်သီသီဘၣ်ခးန့ၣ် နၤကၣ်အခိၣ်တဂၤ, အမံၤဝဲဒၣ်လၢ အမံၤဖျၢၣ်ဒုးကိးဒုးကိးတဘၣ်ပသ့ဘၣ် တမ့ၢ်ပှၤကညီကျိာ်ဝဲနကိးမးသး, ကိးဘၣ်ကီကီခဲခဲယလီၤနၤမ့ၢ်, ကိးဒုးကိးတဘၣ်ဘၣ်နၤ အမံၤဝဲဒၣ်လဲၣ်န့ၣ်, နၤကၣ်ခိၣ်တဂၤန့ၣ် အမံၤဝဲဒၣ်လၢ ကိးဝဲဒၣ်လၢ Isak Muivah, Isak Muivah ကိးဒၣ်ဘၣ်တဘၣ်သ့ၣ်ညါဘၣ် ကိးဝဲဒၣ် Isak Muivah, ဒီးအဝဲ ဝဲန့ၣ်လၢတုၤလၢဝဲတဲမနုၤလၢခံလီၤဒီး တၢ်ဒုးတၢ်ယၤကဲထီၣ်ဒီး အဝဲဘၣ်ဟးထီၣ်ဒီး အဝဲလဲၤအိၣ်ဝဲဒၣ်လၢ New Delhi လီၤ. ဒီးအဝဲဒၣ်ပတဲလဲၣ် လဲၤအိၣ်ဝဲဒၣ်လၢ India အဝ့ၢ်ခိၣ်မး အဝဲဘၣ်လဲၤအိၣ်လၢ India အဝ့ၢ်ခိၣ်, ဒီးလၢတၢ်လီၢ်တဟဲက့ၤဘၣ်လၢကစၢ်ဒူကစၢ်တဝီ, လဲၤသးလၢ India န့ၣ် ဖီၣ်ဃံးအီၤဘျီဒုန့ၣ်, တဲလဲၣ် အဝဲဟဲက့ၤလၢကစၢ်လီၢ်တၢ်ကျဲတန့ၢ်ဘၣ်. အဃိန့ၣ်ဒီး ဒီးအကဲဝဲမုၢ်နံၤတနံၤလၢအဝဲဟဲက့ၤဘၣ်ကဒါက့ၤလၢ ခီဖျိတၢ်တဲသကိးဖီခိၣ်ဒီးတၢ်ဂဲၤလိာ်ဖီခိၣ်န့ၣ် ခဲကဲန့ၣ် India န့ၣ် အဝဲပာ်ပနီၣ်ဝဲ နၤကၣ်ဒ်သိးမ့ၢ်ဝဲပှၤတကလုာ် အိၣ်ဒီးကစၢ်တၢ်လီၢ်တၢ်ကျဲဒၣ်ဝဲ မ့တမ့ၢ်လၢထံကီၢ်တဘ့ၣ်ဘၣ်ဆၣ်သနာ်က့န့ၣ်မးနီၤ. အဃိန့ၣ်ဒီး ခဲန့ၣ်လၢတၢ်ပာ်ပနီၣ်လၢတၢ်တဲသကိးဖီခိၣ်န့ၣ်ဒီး လၢနံၣ် 50 တီၢ်ပူၤန့ၣ် ခဲကဲန့ၣ် အဝဲဟဲက့ၤကဒါလၢကစၢ်တဝီ, ဟဲက့ၤကဘၣ်ကဒါဝဲလၢကစၢ်တဝီမး နၤကၣ် အခိၣ်တဂၤကိးလၢ Moven, ဝဲ Moven ဝဲမး ဟဲက့ၤကဒါလၢကစၢ်တဝီလၢနံၣ် 50 တီၢ်ပူၤ, ဒီးအသးပှၢ်တကဲလၢာ်လံဘၣ်လံဒီး တဲဝဲဒၣ်ပှၤလၢအစးထီၣ်ဝဲဒၣ်တၢ်ဂဲၤလိာ် ဒ်သိးလၢတၢ်ကပာ်ပနီၣ်ဝဲဒၣ် နၤကၣ်ထံအကီၢ်န့ၣ် ပှၤလၢစးထီၣ်တၢ်ဂဲၤလိာ်ခဲလၢာ်ကၠီကပျီကျါန့ၣ် တဲဝဲအိၣ်တ့ၢ်က့ၤတဂၤယလီၤ, အိၣ်တ့ၢ်ပှၤတဂၤလီၤ. လၢအဂၤဒိၣ်သံကၠီ အဝဲဒၣ်သးပှၢ်သံတနီၤ ဒုးတၢ်သံတနီၤ ဆိးက့သံတနီၤပျီ အိၣ်တ့ၢ်က့ၤအီၤတဂၤလီၤ. အိၣ်က့ၤတဂၤအံၤန့ၣ် အသးနံၣ်န့ၣ် ခဲခဲအိၣ်ဒၣ် ကွဲးလီၤဝဲဒၣ်သးနံၣ်န့ၣ် အိၣ်ဝဲဒၣ် 91 နံၣ်မးနီၤ. အသးနံၣ်အိၣ်ဝဲဒၣ် 91 နံၣ် ဖဲန့ၣ်ကွဲးလီၤ 91 years old မးနီၤ. ဟဲက့ၤဘၣ်လၢကစၢ်ဒူကစၢ်တဝီမးနီၤ. ဒီးအဝဲတဲဝဲဒၣ်လၢနၤကၣ်န့ၣ် စးထီၣ်ဝဲတၢ်ဟူးတၢ်ဂဲၤလၢ ခီဖျိ India တတူၢ်လိာ်ဝဲထံသဘျ့ကီၢ်ဒီး ဖျိတခိၣ်ကယဲၢ် 50 န့ၣ် သုသ့ဒုးအါလၢထံသဘျ့ကီၢ်သဘျ့မး. အဃိတၢ်လၢနမ့ၢ်ဂဲၤလိာ်အါလၢထံသဘျ့ကီၢ်သဘျ့န့ၣ် ကိးလီၤဝဲကိးလၢ spirit သးထီၣ်န့ၣ် အတသံနီတဘျီဘၣ် အိၣ်ဒၣ်တၢ်လီၤ. မ့ၢ်လီၤန့ၣ် နမ့ၢ်ဒုးအါလၢထံသဘျ့ကီၢ်သဘျ့န့ၣ် ပှၤကမၤနၤလၢတဲာ်တဲာ်ပျုၢ်ပျုၢ်န့ၣ် ပှၤမၤတသ့ဘၣ်. အဝဲန့ၣ်တၢ်ဂ့ၢ်ကီတခါမးနီၤ. အဃိန့ၣ် နမ့ၢ်တဒုးအါလၢထံသဘျ့ကီၢ်သဘျ့ ပှၤမၤတဲာ်နၤသ့. အဃိန့ၣ်ဒီးနဃၣ်သ့မးဒီး ပမ့ၢ်တဲတၢ်ကတိၤလၢလၢ်န့ၣ် နၤကၣ်န့ၣ် ခဲခဲန့ၣ် အတၢ်ဂဲၤလိာ်န့ၣ် ပတဲလဲၣ် မ့ၢ်တန့ၢ်ထံသဘျ့ကီၢ်သဘျ့ပှဲၤတုၤဘၣ်ဆၣ်သနာ်က့န့ၣ် အတၢ်လဲၤထီၣ်လဲၤထီအိၣ်ဖးဒိၣ်ညါမး အတၢ်ဂဲၤလိာ်ဝဲန့ၣ် ဒီး နမ့ၢ်ကွၢ်လၢနၤကၣ်ကီၢ်ခိၣ်တဂၤ နၤကၣ်ခိၣ်တဂၤက့ၤကဒါတဝီညါန့ၣ် ဒီးနမ့ၢ်ကွၢ်လၢတၢ်ဂီၤတၢ်ဖီၣ်ဖဲန့ၣ် အိၣ်ဒီဒူၣ်ကပျးသုလၢ နၤကၣ်န့ၣ်အိၣ်ဒီးကစၢ်ဒၣ်ဝဲသုးလီၤမး, အိၣ်ဒီးကစၢ်သုးမုၢ်သံၣ်ဘိဒၣ်ဝဲလီၤ. ဒီးခဲကဲန့ၣ် ပတဲလၢ ဒ်သိး autonomy မး, autonomy ဝဲဒၣ် ဟီၣ်ကဝီၤနီၢ်ကစၢ်တၢ်ပၢလီၤသးအိၣ်လၢသုးသံၣ်မးနီၤ. ဒီးနၤကၣ်တၢ်သဘျ့မုၢ်နံၤန့ၣ် မ့ၢ်ဒၣ် August 14 သီမးနီၤ. ဒီးနၤကၣ်န့ၣ် အဝဲတၢ်လၢ India ဒုးမ့ၢ်ဘၣ်ဒုးဒုးဒုးနၢၤဘၣ်ဃၣ်ညါအံၤ, အဃိန့ၣ်ဒီး နၤကၣ်န့ၣ် တမ့ၢ်လၢအဝဲဒုးလီၤပှီၤ India ဘၣ်. ဒီးနၤကၣ်န့ၣ် အဝဲလီၤကီဝဲဒၣ်တၢ်လီၢ်တၢ်ကျဲန့ၣ် အကီၢ်လၢအကစၢ်ဆၢတဲာ်လီၤဝဲဒၣ်နၤကၣ်န့ၣ် အကီၢ်န့ၣ်ဝဲအံၤ အလဲၢ်န့ၣ် ဟီၣ်ခိၣ်နၤကၣ်ဟီၣ်ခိၣ်ဂီၤမးဝဲနီၤ. အဃိန့ၣ် အဝဲန့ၣ် နမ့ၢ်ကွၢ်လၢ India ဟီၣ်ခိၣ်ဂီၤဒုးအိၣ်ဆံးဆံးဖိလီၤ. နာ်က့န့ၣ် နမ့ၢ်ကွၢ်က့ၤလၢ အတၢ်လီၢ်ဒုးန့ၣ် ပတဲလဲၣ် နၤကၣ်လဲၤဖဲန့ၣ် သုကထံၣ်ဝဲနၤကၣ်လဲၤဖဲ အဝဲနၤကၣ်လဲၤ ဒီးနၤကၣ်လဲၤ နၤကၣ်ထံကီၢ်ဝဲမးနီၤ. အနၤကၣ်ထံကီၢ်ဖဲန့ၣ် အမၤဝဲဒၣ်ဒီးကီၢ်ရ့ၣ်တဘ့ၣ်တဘ့ၣ်တဘ့ၣ်မးနီၤ. ကီၢ်ရ့ၣ်ဒုးတၢ်အိၣ်တဘျုးဘ့ၣ်ညါယဲဖဲ နၤကၣ်လဲၤဝဲ အကီၢ်ဒုးတလဲၤတထီဘၣ်ဒီး အိၣ်ဝဲဒၣ်လဲၤလီၢ်ကဘူးဝဲဒၣ်ဒီး ပယီၤကီၢ် အဘူးဝဲဒၣ်ဒီး အိၣ်ဘူးဝဲဒၣ်ဒီးပယီၤကီၢ် အိၣ်ဝဲဒၣ်လၢ တဲမလ့မးထံၣ် အိၣ်ဝဲဒၣ်ပယီၤကီၢ်ဖဲအံၤ ဒီးလၢ India ဖဲအိၣ်ဖဲကီၢ်ဆၢဖဲ ဒီး အဝဲနၤကၣ်အဃ့ဝဲအထံကီၢ်ဖဲမးနီၤ Nagaland ကိးဒၣ် Nagaland ဒီးအကဲဝဲဒၣ်တၢ်တခါလၢလီၤဆိကမိၣ်ယဲလီၤ. နၤကၣ်ဒီး အဝဲကမၤထဲအံၤလီၤ. India ကမၤမတၤ India ကပၢတၢ်လၢမနုၤ အဝဲတကနၣ်ဝဲ ကနၣ်ဝဲဒၣ် အလီၢ်ကီကစၢ်တၢ်လီၢ်တက့ၢ်အံၤ အဲၣ်ဒိးဝဲဒၣ်လၢထံသဘျ့ကီၢ်သဘျ့ ဒီးဂဲၤလိာ်ဝဲဒၣ်လီၤ. ဂဲၤလိာ်ဝဲဒီး ခီမီန့ၣ်မ့ၢ်ဘၣ်အဝဲ တၢ်ဒုးတၢ်ယၤဒုးအိၣ်ယံာ်မး ပူၤစဲးပူၤစဲးပူၤစဲး ဒီးပတဲလဲၣ် တၢ်အံၣ်လီၤဝါလီၤဒုးအိၣ်လီၤမး တၢ်ဒုးတၢ်ယၤနာ်က့တအိၣ်လၢဒိၣ်ဒိၣ်ထီထီဒုးတအိၣ်ဘၣ်. အဃိန့ၣ်ဒီး ဒီးအဝဲသ့ၣ်သ့ၣ်န့ၣ် မၤန့ၢ်ဝဲတၢ်ပတုာ်တၢ်ခး ခဲကဲဒီး India ခီမီန့ၣ် တခးလိာ်သးဘၣ် India ပာ်ပနီၣ်ဒ်သိး ဟီၣ်ကဝီၤလီၤဆီတခါ ဟီၣ်ကဝီၤကွဲးန့ၣ်လီၤ autonomy မး အဝဲန့ၣ် တၢ်လၢနၤကၣ်လဲၤဂဲၤလိာ်ဝဲဒၣ်န့ၣ်မးနီၤ. အဃိန့ၣ် India န့ၣ် ကဲ federal ထံကီၢ်လံ တၢ်သံကွၢ်ဘၣ်မနုၤဃိနၤကၣ်န့ၣ် အတလီၤကီ federal လဲၣ် အတအဲၣ်ဒိးလၢ India ကမၤဒ်သိး federal လဲၣ်. တၢ်လၢ federal န့ၣ် နမ့ၢ်ကဲပှၤတကလုာ်န့ၣ် အကဲဘျုးကဲဖှိၣ်လၢနဂီၢ်တအိၣ်နီတမံၤဘၣ် federal, federal တၢ်အိၣ်ဃုာ်အီၣ်ဃုာ်န့ၣ် တၢ်ကဲဘျုးကဲဖှိၣ်လၢနအိၣ်နီတမံၤ အိၣ်ဒၣ်လၢပှၤကလုာ်လၢအဒိၣ်သ့ၣ်တဖၣ်န့ၣ် ပာ်ဖှိၣ်လိာ်သးဒီး ကသူၣ်ထီၣ်အဂံၢ်ဘါ သူၣ်ထီၣ်တၢ်စိတၢ်ကမီၤအဂီၢ်တၢ်လီၤ. အဃိန့ၣ်မးနီၤ. အဃိန့ၣ်ဒီး အဝဲန့ၣ် အဝဲဒၣ် Nagaland ဒီး Nagaland န့ၣ် တကးတကးစ့ၢ်ကီးန့ၣ် အဂဲၤလိာ်စ့ၢ်ကီးဝဲ, ခီဖျိ Nagaland န့ၣ် အဂဲၤလိာ်ဝဲထံသဘျ့ကီၢ်သဘျ့န့ၣ်ဝံၤလံ, အဘိးဘၣ်ရၤထံသဘျ့ကီၢ်သဘျ့ဝံၤလံအဃိန့ၣ်ဒီး တၢ်လၢ Nagaland မၤဝဲသ့ဒံးတခါန့ၣ် Nagaland န့ၣ် ဂဲၤလိာ်စ့ၢ်ကီးဝဲဒၣ်လၢ ကိးဒၣ်လၢဟီၣ်ခိၣ်ချၢ ကိးဒၣ်လၢတၢ်ကရၢကရိ ကိးလၢ UNPO, Unrepresented Nation and People Organization န့ၣ် အဝဲန့ၣ်လၢ Nagaland အမၤဝဲတၢ်သဘျ့မုၢ်နံၤန့ၣ် ပှၤသ့ၣ်တဖၣ်ဆီၣ်ထွဲမၤစၢၤအီၤ, ဒီးတၢ်ကရၢကရိဝဲအိၣ်ဝဲဒၣ်လၢ UN အဖီလာ်လီၤ. ဘၣ်မနုၤလဲၣ်န့ၣ် တၢ်လၢ Nagaland ဟီဒုန့ၣ် ပမ့ၢ်ကွၢ်လၢဟီၣ်ခိၣ်ဂီၤအဂီၢ်န့ၣ်န့ၣ် အကမၤန့ၢ်က့ၤထံကီၢ်န့ၣ် ဖးကဲညါ ဖးကီညါမး, ခီဖျိလၢ တၢ်လီၢ်န့ၣ် အိၣ်ဒၣ်လၢ landlock ကိးလၢ landlock လဲၤလီၢ်ဂီၤအဃိန့ၣ်ဒီး ပှၤကအိးထီၣ်ဝဲဒၣ်ထံဂၤကီၢ်ဂၤထံဆဲးကျၢစ့ၢ်ကီးန့ၣ်ကီ, ဒီးအိၣ်ဝဲလၢပၤန့ၣ်အိၣ်ဒီးပယီၤကီၢ် ပယီၤကီၢ်ဒီးပယီၤပယီၤလံ. တၢ်လၢနၤကၣ်လဲန့ၣ် ပယီၤပာ်ဒ်သိး terrorist ဒီးနၤကၣ်သုးန့ၣ် ပယီၤပာ်ဒ် terrorist, မ့မ့ၢ်လၢ India တပၤဒီး ခဲခဲဒီး India တပာ်ဒ်သိးလၢ terrorist လၢပှၤဝဲသီလီၤဘၣ်မး. ဘၣ်ဆၣ်သနာ်က့န့ၣ် အခီပညီန့ၣ် အဝဲကမၤန့ၢ်ထံကီၢ်အဂီၢ်န့ၣ် ပှၤလၢကအိးထီၣ်န့ၢ်အကျဲဒိၣ်နီၢ်ဒိၣ်ဘၣ်. ပယီၤဒ်လ့ၣ်တက့ၤဒီးအိးထီၣ်န့ၢ်အကျဲဘၣ်. မ့ၢ်လၢပယီၤပယီၤလၢ India ဒီးပယီၤအဃိန့ၣ် အဝဲကမၤန့ၢ်ထံကီၢ်အဂီၢ်န့ၣ် တမ့ၢ်တၢ်လၢအညီကါက့ၤဘၣ်. လၢအကဂဲၤလိာ်ဝဲဒၣ် diplomat တခါခါန့ၣ် ဖးကီညါမး. ခီဖျိန့ၣ် နာ်က့ဘၣ်ဆၣ်သနာ်က့ ပှၤဒ်အံၤန့ၣ် တဟ့ၣ်ဃာ်ဘၣ်. ဒ်သိးအထံကီၢ်ကန့ၢ်အဂီၢ်န့ၣ် ကျဲးစၢးဝဲဒၣ်လီၤ. မ့ၢ်အိၣ်နၤလၢကစၢၢ်ခိၣ်ကလိကျါနာ်က့န့ၣ် တတူၢ်ဃာ်တၢ်ဘၣ်. အဃိန့ၣ်ဒီး လၢတၢ်ကရၢကရိဝဲန့ၣ် မ့ၢ်ကွၢ်လၢ UNPO န့ၣ် နၤကၣ်လဲန့ၣ် ဖဲဖဲန့ၣ် ကွၢ်လၢ current member ဖဲဖဲ current member န့ၣ် ပကထံၣ်ဘၣ်ဝဲဒၣ်လၢနၤကၣ်လဲန့ၣ် အိၣ်ဝဲဒၣ်ဖဲန့ၣ်, အဝဲဒၣ်နၤကၣ်လဲဖဲဖဲ, ဒီးသုထံၣ်ဝဲနၤကၣ် ဖဲဖဲန့ၣ် နၤကၣ်လဲအိၣ်ဖဲန့ၣ်, ကပျးသုဖဲဖဲန့ၣ်, ဒီးအဝဲန့ၣ် နၤကၣ်ဝဲ နၤကၣ်လဲအနီၣ်တယၢ်မးဖဲန့ၣ်, နၤကၣ်လဲအနီၣ်တယၢ်အိၣ်ဖဲဖဲ, အံၤနၤကၣ်လဲ, ဒီးအဝဲအံၤန့ၣ် နၤကၣ်လဲ ဒီးမ့မ့ၢ်လၢ ပှၤအိၣ်လၢ အိၣ်တဒူၣ်ဒံး ကိးဝဲ ဆ့တကီၢ်အိၣ်ဒူၣ်ဒံး ဆ့တကီၢ်အိၣ်ဒူၣ်ဒံး, ဆ့တကီၢ်ဒူၣ်န့ၣ် အိၣ်ဘူးဝဲဒၣ်လၢ ဘူးဒံးဆ့တခွ့တခွါန့ၣ် အဝဲန့ၣ်, အဝဲန့ၣ်မး ဒီးပှၤအိၣ်လၢတၢ်ကရၢကရိပူၤဝဲန့ၣ် အိၣ်ဒီဒူၣ်ဒံးယါ Somaliland နာ်က့ အကီၢ်တအိၣ်လီၤတံၢ်လီၤဆဲးဘၣ်. Taiwan နာ်က့ပာ်ယံၤဖဲန့ၣ်, ဖဲန့ၣ် Taiwan, Tibet နာ်က့ပာ်ယံၤဖဲန့ၣ်, အဝဲန့ၣ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် နဆှီထီၣ်ဝဲလၢတၢ်ကရၢကရိဝဲန့ၣ်မး, တၢ်ကရၢကရိဝဲဒီးအကမၤစၢၤနၤလၢဒိၣ်ဒိၣ်ထီထီဒုးတအိၣ်ဘၣ်. ဘၣ်ဆၣ်န့ၣ် နကလုၢ်အိၣ်လၢနကတဲတၢ်မးလၢ international အ platform မ့ၢ်ယၤနတဲအသ့, ဒ်သိးလၢ ဒ်သိး West Papua န့ၣ် ဂဲၤလိာ်က့ၤထံသဘျ့ကီၢ်သဘျ့ယဲလီၤ. အိၣ်ဖဲ ဒ်သိးလၢ UNPO န့ၣ် လၢ UN ဖီလာ်န့ၣ် တၢ်ကရၢကရိအိၣ်ဒီဒူၣ်နာ်က့ အိၣ်လၢကျါန့ၣ် အိၣ်ဝဲဒၣ်ဒီး UNPO တခါ, တၢ်လၢ UNP န့ၣ် ကဲပှၤတကလုာ်လၢတၢ်တပာ်ပနီၣ်ဘၣ်မ့ၢ်ဂ့ၤ, ပှၤတဒူၣ်လၢအထံသဘျ့ကီၢ်သဘျ့တအိၣ်ဘၣ်မ့ၢ်ဂ့ၤန့ၣ် အဝဲလဲၤဝၢ်လီၤဖဲန့ၣ်လီၤဒုးန့ၣ်, အဒိတၢ်ဂ့ၢ်ကီမ့ၢ်ကဲထီၣ် လၢထံကီၢ်တဘ့ၣ်တဘ့ၣ်ဘၢၣ်စၢၤန့ၣ် ပှၤကိးဝဲဒၣ်လၢပှၤဘၣ်လဲၤဟံးန့ၢ်တၢ်ဂ့ၢ်တၢ်ကျိၤနီၤ, ဘျီခီန့ၣ် ပှၤမၢသုသ့ၣ်လဲၤဟံးမး, အဝဲန့ၣ် ဒ်သိး မီန့ၣ်အိၣ်ယဲ, အဃိန့ၣ် မီန့ၣ် အဂဲၤလိာ်တၢ်ယဲလၢပူၤကွံာ်န့ၣ် အဒုးတၢ်ယဲ, နာ်က့န့ၣ် ခီဖျိလၢမီအိၣ်လၢ လါအူကီၢ်ရၢၢ်န့ၣ် လီၤမၢ်လၢာ်လံ မ့ၢ်တဲတၢ်တိၤလၢ အတမူတဂဲၤအဃိန့ၣ် မီန့ၣ် အဂဲၤလိာ်ဝဲသ့ဒၣ်တၢ်ထဲလၢ international လၢတၢ်ကပာ်ပနီၣ်မီအတၢ်ဆဲးတၢ်လၤမ့ၢ်ဂ့ၤ, မီအလုၢ်လၢ်ထူသနူသ့ၣ်တဖၣ် အဂဲၤလိာ်ဝဲသ့ထဲန့ၣ်လီၤ. လၢအါန့ၢ်န့ၣ်မးတန့ၢ်လၢၤဘၣ်မီန့ၣ် အတၢ်န့ၣ်, ဒီးပမ့ၢ်ကွၢ်န့ၣ်ကကဲန့ၣ် လၢအဂၤကျါန့ၣ်ဖဲ အဝဲပၣ်စံၣ်အိၣ်ဒ်သိး Catalonia, Catalonia အိၣ်လၢ Spain န့ၣ် ဂဲၤလိာ်တၢ်ယဲလီၤ, ဂဲၤလိာ်ဝဲဒၣ်လၢ ကမၤန့ၢ်က့ၤထံကီၢ်ယဲ ဖဲမး, ဒီးပမ့ၢ်ကွၢ်ယဲဒီး Kurdish, Kurdish ဒုးအိၣ်ဒီဒူၣ်နၤ, Kurdish လၢ Syria န့ၣ်အိၣ်က့ၤနာ်က့, Kurdish တဒူၣ်ဃီလီၤ, နီၣ်တယၢ်တဘ့ၣ်ဃီလီၤ. ဒီးပှၤသ့ၣ်တဖၣ်ဂဲၤလိာ်က့ၤထံသဘျ့ကီၢ်သဘျ့နာ်က့, ပှၤသ့ၣ်တဖၣ်အံၤလၢကမၤန့ၢ်က့ၤထံသဘျ့ကီၢ်သဘျ့န့ၣ် ကီကီခဲခဲလီၤ, ဘၣ်ဆၣ်ပှၤဒူၣ်ပှၤတဟ့ၣ်ဆူၣ်နီတဒူၣ်ဘၣ်, ဂဲၤလိာ်ဝဲဒၣ်လီၤမး. မနုၤဖဲဖဲဒုးပှၤကညီဒုးတပာ်ဘၣ်, ခီဖျိလၢ KNU န့ၣ် ဂဲၤလိာ်ဝဲဒၣ်လၢကီၢ်ပယီၤ federal, ခီဖျိတၢ်အိၣ်ဃုာ်အီၣ်ဃုာ် ကီၢ်ပယီၤတၢ်အိၣ်ဃုာ်အီၣ်ဃုာ်အဃိန့ၣ်, ကီၤလီၤတၢ်လၢကဲဝဲတၢ်အိၣ်ဃုာ်အီၣ်ဃုာ်အဃိန့ၣ် ကဲဝဲဒ်သိးလၢ ကီၤလီၤဝါပာ်ဝဲဒၣ်လၢ internal conflict, ခီမီကဲဝဲဒၣ်ဟံၣ်ဖိဃီဖိတၢ်ဂ့ၢ်ကီအဃိန့ၣ် နဲနုာ်လီၤဖဲတဖျါလၢပှၤတတူၢ်လိာ်နၤဘၣ်. အဝဲတၢ်ဂ့ၢ်ကီအိၣ်က့မးတဖၣ်န့ၣ်, ဒီး အဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးပျးသုတခါဖဲ, ဒီးပမ့ၢ်ကွၢ်ဂဲၤလၢ နၤကၣ်အခိၣ်တဂၤဟဲက့ၤန့ၣ် ပှၤက့ၤပှၤတူၢ်လိာ်ခီၣ်ဆၢဒီဒူၣ်, လၢတၢ်ကစီၣ်ပူၤန့ၣ်လီၤဒီဒူၣ်ညါ နမ့ၢ်ကွၢ်န့ၣ် နၤကၣ်လဲၤကီၢ်ခိၣ်တဂၤဟဲက့ၤတဝီညါန့ၣ်မးနီၤ. အဝဲန့ၣ် နကွၢ်ဒ်န့ၣ် ဒီဒူၣ်ဒီထၢလီၤ. ဒီးနမ့ၢ်ကွၢ်လၢပှၤပျးန့ၣ် တၢ်ဂီၤ, ပှၤကွၢ်ဃုာ်ကွၢ်တၢ်ဂီၤအိၣ်တဘ့ၣ်ဘ့ၣ်ဧါဖဲ နၤကၣ်လဲၤနၤက့ၤန့ၣ်, အဝဲန့ၣ် မ့ၢ်တၢ် ပတဲလဲၣ် မ့ၢ်တၢ်လၢအဟ့ၣ်အဂံၢ်ဘါပှၤကညီဖိလၢအလီၢ်ကီက့ၤထံသဘျ့ကီၢ်သဘျ့သ့ၣ်တဖၣ်မးနီၤ, ပှၤလၢအလီၢ်ကီထံသဘျ့ကီၢ်သဘျ့တဖၣ်န့ၣ် မ့ၢ်တၢ်လၢ တၢ်ဟ့ၣ်ဂံၢ်ဘါတခါဒီး မ့ၢ်တၢ်စ့ၢ်ကီးတခါလၢ တၢ်လၢကွၢ်လိ ကွၢ်ဒိတခါယံမး, ပှၤလၢအလီၢ်ကီထံသဘျ့ကီၢ်သဘျ့မးနီၤ, ပှၤလၢမ့ၢ်တလီၢ်ကီထံကီၢ်ဘၣ်ဒူၣ်န့ၣ်အီၤဒုးတလိၣ်ဘၣ်တၢ်ဒူၣ်န့ၣ်, ပှၤလၢအလီၢ်ကီလၢတၢ်အိၣ်ဃုာ်အီၣ်ဃုာ်လၢကအိၣ်ဃုာ်အီၣ်ဃုာ်ဒီးကီၢ်ပယီၤဒူၣ်န့ၣ်အီၤဒုး တၢ်ဒူၣ်အီၤဒုးတၢ်တဘၣ်ဃးလိဘၣ်. အဝဲန့ၣ် နၤခီဒုးဒီး ဒ်သိးယတဲလီၤတၢ်လၢ federal အီၤဒုး တၢ်ဂ့ၢ်ကီအိၣ်ယဲ, တၢ်အိၣ်ဃုာ်အီၣ်ဃုာ်ဒီးပယီၤကီၢ် ဟီၣ်ခိၣ်ချၢပှၤလၢဒုးတၢ်လၢကအိၣ်ဃုာ်အီၣ်ဃုာ်လိာ်သးအိၣ်နီတဘ့ၣ်ဘၣ်ကျဲ, တၢ်ဂ့ၢ်ကီတခါယဲ, ပှၤဒုးလိာ်သးလၢတၢ်အိၣ်ဃုာ်အီၣ်ဃုာ်မ့ၢ်အိၣ်ခီဒုးဒီး ပကပျးန့ၢ်ကွၢ်ဒီး ပကတဲကွၢ်ယဲ, ပှၤဒုးအီၤလၢ federal အိၣ်နီတဘ့ၣ်အမး အိၣ်ကျဲတဲကတိၤလီၤန့ၣ်, Naga leader return home အဝဲဒၣ် ဒီဒူၣ်လီၤ နမ့ၢ်ကွၢ်တၢ်ကစီၣ် AP န့ၣ်လီၤလီၤဖဲ လၢ AP န့ၣ်လီၤလၢ အဝဲဒၣ် AP န့ၣ်ဂ့ၤလီၤလၢ The Morning Sun န့ၣ် တၢ်ကစီၣ်န့ၣ်လီၤလီၤဒီဒူၣ်လီၤ. ပှၤတဂၤအံၤန့ၣ်တၢ် ပှၤသံလၢာ်အိၣ်မူဂ့ၤတဂၤလၢ Independent န့ၣ်လီၤလီၤ Independent အဝဲဒၣ်တၢ်ကစီၣ်န့ၣ်လီၤယဲ. အဝဲန့ၣ်ပှၤသံလၢာ်အိၣ်မူဂ့ၤတဂၤ အဝဲန့ၣ်ပှၤ အမံၤဒိၣ်သၣ်ဒိၣ်ယဂီၢ်လီၤ. Naga River Return Home န့ၣ်ဝဲဒၣ် အနံၣ် 50 လၢဟဲက့ၤတုၤလၢဟံၣ်လီၤပှၤ အဃိန့ၣ်မး ဒီးပှၤတူၢ်လိာ်ခီၣ်ဆၢအီၤရၣ်ပှၤဒၣ်နကွၢ်အံၤ နၤကၣ်နီၣ်တယၢ်နကွၢ်အံၤ နၤကၣ်နီၣ်တယၢ်ကပီၤကျံၤကျုၤဆဲးလီၤဝဲ အအိၣ်ခိးလၢညါ ခိၣ်သးဃံပှၤမၤလၤကပီၤညါန့ၣ် ပမ့ၢ်တဲတၢ်ကတိၤလၢလၢာ်ဒီး ပှၤပာ်က့ၤဝဲအိၣ်မူက့ၤတဂၤအံၤလီၤမးနီၤ အဂၤဒူၣ်တသံလၢာ်အံၤလီၤအဃိန့ၣ် ပှၤပာ်လုၢ်ပာ်ပှ့ၤအီၤ ပမ့ၢ်တဲလၢပှၤကညီကျါဒီး ဘၣ်သ့ၣ်သ့ၣ်ကလီၤဒ်သိးဖုမူတူၢ်န့ၣ် ဖုမူတူၢ်န့ၣ် ဆိကမိၣ်လၢပှၤကျါန့ၣ် သးပှၢ်ကတၢၢ်အံၤလီၤ အိၣ်မူက့ၤတဂၤအံၤလီၤ နာ်က့ဖုမူတူၢ်လဲၤလၢဖါတံၢ်မ့ၢ်လဲၤအိၣ်လီၤပှၢ် ယကနၣ် အဂ့ၤက့ၢ်လီၤမး အဃိန့ၣ် အဝဲနၤကၣ်န့ၣ် အိၣ်ဒီးကစၢ်သုးဒၣ်ဝဲက့ၢ်လီၤမး အိၣ်ဒီးကစၢ်သုးဒၣ်ဝဲ ဒီးအိၣ်ဒီးကစၢ်သုးဒၣ်ဝဲ ခီမၤကဲ autonomy တၢ်လၢ autonomy အိၣ်ခံကလုာ်မး autonomy လၢနသုးတအိၣ်ဘၣ်တကလုာ် autonomy လၢနအိၣ်ဒီးနကစၢ်သုးတကလုာ် ခီမီဟီၣ်ကဝီၤနီၢ်ကစၢ်ပၢလီၤသး အဝဲဟီၣ်ကဝီၤနီၢ်ကစၢ်ပၢလီၤသးန့ၣ် အါတက့ၢ်အိၣ်ဒီးကစၢ်သုးဒၣ်မး အဝဲဒၣ် မ့မ့ၢ်လၢ Quebec ယသး Canada န့ၣ် ကိး autonomy နာ်က့ကစၢ်သုးတအိၣ်ဘၣ်တၢ်ဒ်န့ၣ် ယသးလၢ Catalonia အိၣ်လၢ Spain နာ်က့န့ၣ် အကဲဝဲယသး autonomy ယဲလီၤ နာ်က့ကစၢ်သုးတအိၣ်ဘၣ် နာ်က့မ့မ့ၢ်လၢ Chechen လၢ Russia န့ၣ် autonomy အိၣ်ဒီးကစၢ်သုး ယသး Nagaland န့ၣ် autonomy အိၣ်ဒီးကစၢ်သုး ဒီး ပမ့ၢ်တဲဒၣ်ဒီးဝးလၢပယီၤကီၢ်ကကဲဝးန့ၣ် အကဲယသး autonomy လီၤ န့ၣ် အိၣ်ဒီးကစၢ်သုးမး အဃိန့ၣ် autonomy န့ၣ် အိၣ်ခံခါအိၣ်ဒီးကစၢ်သုးတခါ ကစၢ်သုးတအိၣ်ဘၣ်ခါ အဃိန့ၣ် အဝဲပှၢ်ဟဲလီၤဝဲမၤလၤကပီၤဘၣ်ခိးလီၤခိၣ်ညါ လၢကစၢ်လုၢ်လၢ်ထူသနူဒၣ်ဝဲမး ဟဲက့ၤဒီးတကဘီယူၤမး ခီဖျိလၢ အဝဲမၤန့ၢ်ဝဲတၢ်ပျုၢ်တၢ်ခးလၢ India ပဒိၣ်န့ၣ် ခီမီ တူၢ်လိာ်ဝဲဒၣ်နၤကၣ်န့ၣ် အိၣ်ဒီးကစၢ်ဟီၣ်ကဝီၤတၢ်ပၢလီၤသး ဒ်သိး autonomy သ့မး အဃိန့ၣ်ဒီး ခီမီပှၤတဖီၣ်လီၤဘၣ် ပှၤပျဲက့ၤအီၤလံမး လၢအပူၤကွံာ်န့ၣ် အဝဲဟဲက့ၤဝဲတသ့ဘၣ် ခီမီပမ့ၢ်တဲတၢ်ကတိၤလၢအဝဲအိၣ်ဘၣ်ဝဲဒ်သိးလၢတၢ်ဒုးဃာ်အပူၤမး အိၣ်လၢတၢ်ဒုးဃာ်အပူၤ အိၣ်ဘၣ်ဝဲဒၣ်လၢ India ပဒိၣ်သ့ၣ်တဖၣ် တၢ်ကွၢ်ဟုၣ်ကွၢ်စူၣ်အဖီလာ်ဒီး အဝဲဟးထီၣ်လီၤတန့ၢ်ဘၣ် ဒီးကကဲဟဲက့ၤကဒါက့ၤလံဒီး အဝဲဂဲၤလိာ်ဝဲဒ်သိးလၢကလီကီလၢ diplomat လၢ မၤဝဲဒၣ်တၢ်တဲသကိးလၢ India ဒီး နၤကၣ်အဘၢၣ်စၢၤမးနီၤ အဃိန့ၣ် ဟဲက့ၤလၢပှၢ်အံၤ နၤကၣ်နီၣ်တယၢ်အံၤ အဝဲန့ၣ်တၢ်ဂဲၤလိာ်တၢ်လၢထံသဘျ့ကီၢ်သဘျ့န့ၣ် ယတဲလံ နမ့ၢ်ဂဲၤလိာ်လၢထံသဘျ့ကီၢ်သဘျ့န့ၣ် တကတၢၢ်လၢ zero ဘၣ် နမ့ၢ်ဂဲၤလိာ်တၢ်လၢယသးလၢပှၤဂဲၤလိာ်ဝဲကီၢ်ပယီၤ တၢ်အိၣ်ဃီၣ်ဃုာ် federal န့ၣ် အကကတၢၢ်လၢ zero န့ၣ် လီၤတံၢ်လံဝဲန့ၣ် အဝဲန့ၣ် သုမ့ၢ်တနာ်ယၤဘၣ် သုခိးကွၢ် အကဘၣ်ကတၢၢ်လၢ zero လီၤဝဲန့ၣ် တၢ်လၢတၢ်ဂဲၤလိာ်လၢထံသဘျ့ကီၢ်သဘျ့န့ၣ် နဂဲၤလိာ် မ့ၢ်သ့ဒီးနမ့ၢ်မၤပိာ်ထွဲ ယူၤဝဲတၢ်နဲၣ်ကျဲလီၤတံၢ်လီၤဆဲးန့ၣ် အတကတၢၢ်လၢ zero ဘၣ် အဝဲန့ၣ် ပဘၣ်နၢ်ပၢၢ်ဒၣ်ဝဲန့ၣ် အဝဲန့ၣ် ပှၢ်ပှၤဟဲခိးလီၤခိၣ်ညါန့ၣ်ကွၢ်အံၤ ပှၢ်အံၤ အဝဲထံၣ်ဘၣ်ဝဲအိၣ်ခိးထံဖိကီၢ်ဖိအိၣ်ခိးလီၤညါ ကွၢ်အံၤ မ့ၢ်ဝဲဟဲက့ၤဝဲနံၣ် 50 ဟဲက့ၤလၢကစၢ်တဝီနီၤ ဟဲက့ၤလၢကစၢ်တဝီ တၢ်လၢနၤကၣ်န့ၣ် နကွၢ်လၢဟီၣ်ခိၣ်ဂီၤမူကီၢ်န့ၣ် ဖးလဲၢ်ညါ တၢ်လၢဝဲတၢ်လီၢ်န့ၣ် ဖးလဲၢ်ညါ နၤကၣ်တၢ်လီၢ်န့ၣ် ယဆိကမိၣ်ကနီၣ်သိးသုးက့ယဲၢ်မး ကလဲၤန့ၢ်သုးက့ယဲၢ်ဒံးမး ဘၣ်သ့ၣ်ကနဲကနီၣ်သိးသုးက့နွံဧါ မ့ၢ် ဘၣ်သ့ၣ်ကနီၣ်သိးလၢဝဲဒၣ်ဘျံးတဝဲၢ်ကီၢ်ရ့ၣ်ညါလံန့ၣ် နၤကၣ်တၢ်လီၢ်န့ၣ် နၤကၣ်ဒီးကဲဝဲ landlock မးနီၤ အဝဲတအိၣ်လၢပီၣ်လဲၣ်အဃိန့ၣ်ဒီး ဟဲက့ၤလၢကစၢ်တဝီနံၣ် 50 ပှၤတူၢ်လိာ်ခီၣ်ဆၢ အဃိန့ၣ် တၢ်ဂဲၤလိာ်န့ၣ် ထံသဘျ့ကီၢ်သဘျ့န့ၣ် တမ့ၢ်တၢ်လဲၤဒုးလီၤပှီၤဝဲထံကီၢ်တဘ့ၣ်န့ၣ် အပဒိၣ်ပှၢ်ဘၣ်, တမ့ၢ်တၢ်လဲၤဆီတလဲဝဲထံကီၢ်ဝဲန့ၣ် အပဒိၣ်ပှၢ်ဘၣ်. ခီမီတၢ်ဒုးန့ၣ် ထံသဘျ့ကီၢ်သဘျ့န့ၣ် မ့ၢ်တၢ်တခါလၢနအဲၣ်ဒိးဝဲနဟီၣ်ခိၣ်တက့ၢ် လၢနကစၢ်ပၢလီၤသး, နကအိၣ်သဘျ့ နကသူၣ်ထီၣ်နထံနကီၢ် နတၢ်ပၢတၢ်ပြးအဂီၢ်လီၤမး. အဃိန့ၣ်ဒီး အဝဲန့ၣ် အဃိန့ၣ်ဒီး နတလဲၤမၤသံဘၣ်, ပှၤတလဲၤမၤသံနၤယဲၢ်ဘၣ်, ပှၤတအဲၣ်ဒိး ပှၤတဟ့ၣ်နၤထံကီၢ်ဘၣ်နၤ, ပှၤကဟဲမၤသံနၤ ဒ်သိးဆၣ်ဖိကီၢ်ဖိအမၤတညီဘၣ်မး ယအဲၣ်ဒိးတဲန့ၣ်မးနီၤ. အဃိန့ၣ် ဒီးအဝဲန့ၣ်တၢ်အဝဲန့ၣ်တၢ်အဝဲမၤအံၤန့ၣ် အဝဲပှၤဟဲခိးထံၣ်န့ၣ် ဒီဒူၣ်လီၤနကွၢ်အံၤ ပှၢ် တၢ်သးနံၣ်အိၣ် 91 နံၣ်, အဝဲပတဲလၢ အိၣ်တ့ၢ်က့ၤတဂၤအံၤလီၤနၤ, အဝဲ ပှၢ် အဝဲနီၤ အဝဲ ကၢ်ဒုးသးပှၢ်ထီၣ်လံယဲ အဝဲနၤကၣ်သုးသ့ၣ်တဖၣ်မးနီၤ, နၤကၣ်န့ၣ်အိၣ်ဒီးကစၢ်သုးလီၤ. ယတဲလံနၤကၣ်န့ၣ် နၤကၣ်ဒုး အမ့ၢ်မၤယဲသိးပှၤကညီ ကလဲၤဒုးလီၤပှီၤဝဲ India ပဒိၣ်ဒီး India ပဒိၣ်ဟဲခးအီၤ, ကလဲၤဒုးလီၤပှီၤ India သုးဒီး India သုးဟဲခးအီၤသၢသီဒိၣ်ဘၣ် အမဲာ်ဘှဲၣ်နၤအီၤလၢကၠီဝဲ India သုးဒီး အိၣ်လၢကကွဲဒီး India သုးန့ၣ် ဘၣ်ယၤအိၣ်သၢကွဲဘျဲၣ်ယဲလီၤ ပှၢ် လၢန့ၣ်ညါဒီး အတၢ်စုကဝဲၤန့ၣ် နကွၢ်ဘူၣ်ဘၣ် India အဃိန့ၣ် နၤကၣ်အိၣ်တပြဲးလီၤဒီး နလဲၤခး India နၢၤဘၣ်. အဃိန့ၣ်ဒီး အဝဲသ့ၣ်ဂဲၤလိာ်ဝဲဒီး အဝဲန့ၣ် အခီမီန့ၣ် ပှၤသ့ၣ်တဖၣ်န့ၣ် နၤကၣ်သုးမးနီၤ. အဃိန့ၣ် ပှၤသ့ၣ်တဖၣ်အံၤန့ၣ် ပတဲလဲၣ် အသုသ့ၣ်ဘူၣ်ဘၣ်တၢ်သဘျ့ဝံၤလံ, ဒီးကိးနံၣ်ဒဲးန့ၣ် မၤလၤကပီၤတၢ်သဘျ့မုၢ်နံၤလီၤ. တမၤတၢ်ပၢၢ်ဆၢမုၢ်နံၤဘၣ်. နမၤတၢ်ပၢၢ်ဆၢလဲၤလိာ်နသံဝဲယၤ. အဃိန့ၣ် မၤလၤကပီၤတၢ်သဘျ့ကိးမုၢ်နံၤဒဲး, ဒီးခါမ့ၢ်ဘၣ်န့ၣ် မၤလၤကပီၤတၢ်သဘျ့မုၢ်နံၤ မ့ၢ်လဲၣ်, တၢ်လၢ UN န့ၣ် အဝဲယၤ မ့ၢ် အဝဲပှၤကမျၢၢ်ထံဖိကီၢ်ဖိသ့ၣ်တဖၣ်ဟဲအိၣ်ခိးမးနီၤ. အဝဲ ဒီးတၢ်လၢ UN န့ၣ် အ guideline အိၣ်မး ယတဲသုလၢယသးလၢယကကွၢ်ဆူၣ်လၢ UN guideline တခါအိၣ်ဖဲလဲၣ် UN guideline မ့ၢ်ဃုဖဲလဲၣ်, ကပျးန့ၢ်ကွၢ် မ့ၢ်ဖျါတဖျါတသ့ၣ်ညါဘၣ်နီၤ. မ့ၢ်ဖျါတဖျါ မ့ၢ်တဖျါဒီး မ့ၢ်မၤတၢ်တဖျါ အဖျါလီၤ ဆိကမိၣ်ဒုး UN guideline န့ၣ် အိၣ်လံမ့ၢ်နီၤ အဝဲဒၣ် အဝဲန့ၣ် ထံၣ် အဝဲဒၣ်တၢ်ဂဲၤလိာ်န့ၣ် အဃိန့ၣ် နာ်က့န့ၣ်ဂဲၤလိာ်ဝဲကခဲတၢ်ဝဲ nation recognition မ့ၢ်နီၤ nation recognition ဂဲၤလိာ်ဝဲဒၣ်ခဲ အဃိန့ၣ် နာ်က့မ့ၢ်ဝဲလဲၣ် လၢ UN တၢ်နဲၣ်ကျဲန့ၣ် အိၣ်တထံၣ်ဖဲန့ၣ် ဖဲ article အိၣ်ဖဲအံၤမ့ၢ်နီၤ article 3 န့ၣ် ကွဲးလီၤဝဲ the political system of states is independent recognition of other state ခီမီန့ၣ်ဒီး နထံနကီၢ် နထံရူၢ်ကီၢ်သဲး နတၢ်ဟူးတၢ်ဂဲၤန့ၣ် အအိၣ်ဖျါထီၣ်အိၣ်မူအိၣ်ဂဲၤဝဲန့ၣ် ခီဖျိထံ ခီမီလၢ ထံကီၢ်အဂၤန့ၣ် ပာ်ပနီၣ်နၤမးနီၤ အဝဲန့ၣ်တထံၣ် ခံထံၣ်တထံၣ်အီၤဒ်န့ၣ် တဲဝဲဒၣ်မ့ၢ်ဧါနီၤ တဲဝဲဒၣ်န့ၣ် အဃိန့ၣ် နာ်က့န့ၣ် ဘူးဘၣ်တၢ်သဘျ့ဝံၤလံမ့ၢ်ဧါနီၤ အဃိန့ၣ် နထံရူၢ်ကီၢ်သဲးန့ၣ် အိၣ်မူအိၣ်ဂဲၤ ဟဲအိၣ်မူအိၣ်ဂဲၤ အဝဲအိၣ်ဝဲသ့ဒၣ်န့ၣ် ခီဖျိလၢ တၢတထံၣ်န့ၣ် ထံဂၤကီၢ်ဂၤပာ်ပနီၣ်နၤ လၢထံဂၤကီၢ်ဂၤတဘ့ၣ်ဘ့ၣ်မးနီၤ ပာ်ပနီၣ်နၤ အဝဲန့ၣ် တၢတကုာ်န့ၣ်ကွဲးဝဲ ခံကုာ်တကုာ်အီၤဒ်န့ၣ် ကွဲးကဒါဝဲယၤအံၤန့ၣ်ထံၣ်ဧါ even before recognized ထံၣ်ဧါ even before recognized, even before recognition of the state, even before recognition, the state has the right to defend its integrity and independence. ခီမီန့ၣ် နဘူးဘၣ်တၢ်သဘျ့မ့ၢ်ဝံၤန့ၣ် ပှၤမ့ၢ်တပာ်ပနီၣ်နၤနီတဂၤဘၣ်ဆၣ်သနာ်က့န့ၣ် နအိၣ်ဒီးနတၢ်ခွဲးတၢ်ယာ်ပှဲၤတုၤလၢနက defend လၢနကဒီသဒၢဝဲနထံနကီၢ် ဒီးနတၢ်သဘျ့ နထံနကီၢ်နတၢ်သဘျ့န့ၣ်ဒီး ကွဲးဝဲ နထံနကီၢ်နတၢ်သဘျ့ မ့ၢ်နီၤ to provide it for conservation and protection ခီမီလၢတၢ်ပာ်ကီၤအဂီၢ်မ့ၢ်ဂ့ၤ လၢတၢ်တီတၢ်တြၢ်မ့ၢ်ဂ့ၤ and consequently to organize its services to be fit ဒ်သိးလၢအဝဲခီမီလၢ တၢ်ကြၢးဘၣ်ဒီးနၤဝဲ to legislate upon its interest, administrate တၢ်ပၢတၢ်ပြးမ့ၢ်ဂ့ၤ ဒီးလၢအိၣ်ဒီးတၢ်မၤသ့ခဲလၢာ်လီၤမး ခီမီလၢတဲဝဲဒၣ်မးနီၤ လၢနကဒီသဒၢမးနီၤ အခီမီန့ၣ် ပှၤသုတၢ်ကတိၤလၢ ဒီသဒၢဝဲဒၣ် integrity န့ၣ် independence ဒ်ခီမီ ဒီသဒၢဝဲ တမ့ၢ်ထဲနထံဖိကီၢ်ဖိတကးဘၣ် ဒီသဒၢစ့ၢ်ကီးဝဲဒၣ်ဒီး နကစၢ်ထံတၢ်ကီၢ်ခီမီန့ၣ် ဒီးတကးခီမီန့ၣ် အဃိန့ၣ်ဒီး ခီဖျိလၢနၤကၣ်န့ၣ် ဘူးဘၣ်တၢ်သဘျ့ဝံၤလံအဃိန့ၣ်ဒီး အဝဲလီၤတဲာ်ဝဲဒၣ်လၢ article 3 ခဲခဲအံၤန့ၣ် ခီမီလၢ article 3 န့ၣ် article 3 န့ၣ် နၤကၣ်န့ၣ် ပှၤတပာ်ပနီၣ်နီတဘ့ၣ်ဘၣ်ဆၣ်သနာ်က့န့ၣ် ခီဖျိဘူးဘၣ်တၢ်သဘျ့ဝံၤလံအဃိန့ၣ်ဒီး အိၣ်ဆၢထံဘ့ၣ်ကီၢ်န့ၣ် အဝဲလီၤတဲာ်ဝဲဒၣ်လၢ article 3 အိၣ်ဝဲဒၣ်တၢ်ခွဲးတၢ်ယာ်လၢက defend ဝဲဒၣ် integrity န့ၣ် independence လီၤဝဲန့ၣ် နမ့ၢ်တဘူးဘၣ်တၢ်သဘျ့ဘၣ်န့ၣ် နကဲထီၣ်ဝဲ internal conflict တဲဝဲဒၣ် the exercise of this right has no other limitation than အခီမီန့ၣ် နထံနကီၢ်ပှၤမ့ၢ်တပာ်ပနီၣ်နၤနာ်က့န့ၣ် နတၢ်ခွဲးတၢ်ယာ်န့ၣ် အိၣ်ထဲသိးဒီးထံကီၢ်လၢပှၤပာ်ပနီၣ်သ့ၣ်တဖၣ်လီၤ. No other limitation than the existence of the right of other state according to international law. အဃိန့ၣ် အတၢ်န့ၣ်အိၣ်ကန့ၣ်မးနီၤ အဝဲဒၣ် အဝဲကွဲးဝဲဒၣ်ကန့ၣ်မးနီၤ အဃိန့ၣ် ဝဲလၢတၢ်သိၣ်တၢ်သီမးနီၤ အဃိန့ၣ် တဲလံဝဲပှၤကညီဖိန့ၣ် ပမ့ၢ်လၢကီၢ်ပထံသဘျ့ကီၢ်သဘျ့ဒီး ပကဘၣ်မၤပိာ်ထွဲ ယူၤအတၢ်နဲၣ်ကျဲ တၢ်သိၣ်တၢ်သီသ့ၣ်တဖၣ်လီၤ. ဒီးပမ့ၢ်မၤကယီကယီဒံးဘၣ်သ့ၣ်သ့ၣ်ဒီး ကန့ၢ်တခါခါမးနီၤ နာ်က့ဒုဒီး ပမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဒီး ပတလိၣ် မၤပိာ်ထွဲ ယူၤအတၢ်နဲၣ်ကျဲဘၣ်န့ၣ် မၤလၢပတဂၤကစၢ်ဆိကမိၣ်ဘၣ်ဒီး တဂၤကစၢ်ကျိာ်တကစၢ်ကျါဒီးဝံၤလီၤ. အဝဲန့ၣ် မ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်ဒီး ပှၤလၢလီၢ်ကီၢ် federal ဒူၣ်ဒီး မၤလဲၤလူၤ federal န့ၣ် တဘၣ်နီတမံၤဘၣ်. ပှၤလၢလီၢ်ကွၢ်လၢဒွးလၢ casino ကဲးဒူၣ်န့ၣ် ယါ casino မ့ၢ်နၢၤန့ၣ် တယံာ်ထီၣ်မ့ၢ်ဒိၣ်ဝဲမ့ၢ်ယါန့ၣ် မ့ၢ်ယါ. အဃိန့ၣ်ဒီး ယဲဒၣ်လၢယတဲ လၢမ့ၢ်တလီၢ်ကီၢ်ထံသဘျ့ကီၢ်သဘျ့န့ၣ် ကိးလီၤတရူးမ့ၢ်ဧါ, ကိးလီၤတရူးလၢကီၢ်သူလ့ၤပူၤန့ၣ် အဂၤခံကကွဲၢ်, အကကွဲၢ် 20 ယဲၢ်, ဘၣ်ပူၤလီၤ. ဝဲန့ၣ် မ့ၢ်လီၤလၢဒ်လၢဖိန့ၣ် ကဲထီၣ်တရူးခဲလၢာ်န့ၣ် ကိးညါန့ၣ် ကဲထီၣ်ပယီၤခဲလၢာ်ဃီန့ၣ်, မ့ၢ်ကဲလၢတရူးန့ၣ် ဒိၣ်တၢ်ဂ့ၤရၣ် တဲသုတဂၤဂၤ မဲာ်သၣ်ချံဘံၣ်ကံဘံၣ်ကံ, မဲာ်တူၢ်အိၣ်တခွဲးဒဲဖိ အဂ့ၤကိးဂၤ တရူးတဝၤကညီန့ၣ် မ့ၢ်လီၤလၢဖိဒိၣ်တၢ်ဂ့ၤကိးဂၤ, အဃိန့ၣ် မ့ၢ်တလီၢ်ကီၢ်ထံသဘျ့ကီၢ်သဘျ့န့ၣ် တလိၣ်မၤပိာ်ထွဲ ယူၤတၢ်နဲၣ်ကျဲဘၣ်. ပှၤလၢလီၢ်ကီၢ် federal န့ၣ် သုမၤအီၤသု federal လဲၤလူၤန့ၣ်, ဟးယီၤဆါဒီးသု federal လဲၤလူၤန့ၣ်, ပှၤလၢ ဒွးလၢ casino ကဲးရၢန့ၣ် ယါ casino မ့ၢ်နၢၤ, တအ့ၣ်ထီၣ်မ့ၢ်အါဃီတလိၣ်ဘၣ်. ဒ်သိး DKBA အ PC အ BGF န့ၣ် တအ့ၣ်ထီၣ် casino မ့ၢ်အါတလိၣ်ဘၣ်. မ့ၢ်ယဟ့ၣ်ဂံၢ်ဘါလီၤ မ့ၢ်ဧါ. အဃိန့ၣ် နာ်က့ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒိၣ်ဒီး နကဘၣ်ကုာ်တပှၤ, မ့ၢ်ဒီး ဘၣ်ကုာ်မူနီၢ်မးဝဲန့ၣ် တအိၣ်ဒီးတၢ်သိၣ်တၢ်သီမး, မ့ၢ်ထံသဘျ့ကီၢ်သဘျ့အီၤဒီး အိၣ်ဒီးတၢ်သိၣ်တၢ်သီတၢ်နဲၣ်ကျဲလီၤတံၢ်လီၤဆဲးလီၤမး. မ့မ့ၢ်တၢ်လၢအဂၤဒီး တၢ်နဲၣ်ကျဲတအိၣ်ဘၣ်, federal န့ၣ် တၢ်နဲၣ်ကျဲအိၣ်နီတမံၤဘၣ်. တဂၤလၢဆိကမိၣ်ဘၣ်န့ၣ် ဆွဲလီၤဖဲန့ၣ်မၤ, ဒီး casino န့ၣ် တၢ်နဲၣ်ကျဲဒိၣ်ဘၣ် နကနၣ်မ့ၢ်ကဲန့ၣ် ယါမ့ၢ်နၢၤန့ၣ်ဝံၤလီၤ. ညါနမ့ၢ်တကဲဘၣ်ဒီး နဘၣ်မၤလၢသီတမျိုး, အဃိဒီးနမ့ၢ်ဂဲၤလိာ်ထံသဘျ့ကီၢ်သဘျ့အီၤဒီး အိၣ်ဒီးပတီၢ်ဝဲဒၣ်ဘၣ်မး nation ထံကီၢ်တၢ်ပာ်ပနီၣ်, ခီမီကလုာ်တၢ်ပာ်ပနီၣ် ထံကီၢ်တၢ်ပာ်ပနီၣ်ဒီး ပဒိၣ်တၢ်ပာ်ပနီၣ်မးနီၤ, အိၣ်ဝဲသၢခါအံၤ နမ့ၢ်မၤန့ၢ်ဝဲ အါတက့ၢ်လၢ ခ့ခါဆၢကတီၢ်ခဲအံၤန့ၣ် ပှၤမၤန့ၢ်က့ၤဝဲညီကတၢၢ်လၢ nation ကလုာ်တၢ်ပာ်ပနီၣ် ပှၤမၤန့ၢ်ညီမးနီၤ, မ့မ့ၢ်ဒ်သိးလၢထံကီၢ်အီၤဒုန့ၣ် ကိးလၢ state ထံကီၢ်အီၤဒုန့ၣ် တဘျီဃီန့ၣ်ကီမး ယသးပဒိၣ်န့ၣ် ကီက့ၤ ပဒိၣ်န့ၣ်ကီနာ်က့ညီဒံး, တၢ်လၢကီကတၢၢ်တခါန့ၣ် state တခါန့ၣ်မး ကီကဲ တၢ်လၢ state အီၤန့ၣ် ထံဆၢကီၢ်ဆၢမ့ၢ်န့ၣ်လၢထံကီၢ်မး, တၢ်မၤနာ်က့လၢပဒိၣ်န့ၣ်ဘျီ ပှၤမၤသကိးနၤသ့မး, ယသးလၢ ကလုာ်နၤတၢ်ပာ်ပနီၣ်နၤ မၤသကိးသ့န့ၣ်, အဃိန့ၣ် တနံၤညါဒု ယအဲၣ်ဒိးတဲပၠးသုတနံၤညါဒုပှဲၤအံၤလီၤ. မ့ၢ်တၢ်တခါလၢပှၤတဒူၣ်လၢပကွၢ်လိနၤကၣ်, ပှၤရဲၣ်န့ၣ်အိၣ်လၢတၢ်ကဆူးတၢ်ကတ့ၤ မ့ၢ်ဘၣ်ဒုးဒီး India ဒီး အမဲာ်ဘံၣ်ခီၣ်ညိၣ်လၢာ်နာ်က့ တဒုးဝဲဒၣ်ဒီးတၢ်စုကဝဲၤလၢကလဲၤဆီတလဲဝဲဒၣ် India ထံရူၢ်ကီၢ်သဲးတမ့ၢ်ဘၣ်မးနီၤ, အိၣ်ဒၣ်တၢ်လၢ ကစၢ်ထံကစၢ်ကီၢ်လီၢ်ကီဝဲဒီးဂဲၤလိာ်ဝဲလီၤမး အဃိန့ၣ်ဒီး ပဝဲပှၤကညီဒု ပတၢ်အိၣ်သးဒု ပသ့ၣ်ညါတၢ်လီၤ. ပှၤဂဲၤလိာ်ဝဲဒၣ် ပမ့ၢ်တဲလၢ federal န့ၣ် မၤဝဲဒၣ်လၢအပူၤကွံာ်နံၣ် 30 န့ၣ် အတလဲၤနီတကၠိၢ်ဘၣ်. ဒီးပှၤလၢအဲၣ်ဒိးစဲးမၤဒံး federal ကၠိန့ၣ်ဒု ဆူညါနံၣ် 30 ဒီးဒု မ့ၢ်တၢ်ကလဲၤကၠိၣ်ကၠိၣ်အီၤဒီး ယတဲတဘၣ်ဘၣ်. အဃိန့ၣ် နာ်က့ဆူညါနံၣ် 30 ဒီးဒု ယဆိကမိၣ် ပှၤလၢဟးယီၤဆါကီၢ်ပယီၤ federal ဒုဒု အသံဘူးကလၢာ်လံက့ၤ နာ်က့ဒု အဒံၣ်ဖိဖိ အဖိလံၤဒီးကဖးဒီဒူၣ်ဒီဒူၣ်ယံၤမး မ့ၢ်လၢဒၣ်အဝဲ သွီလီၤဝဲကွ့ၢ်ကွ့ၢ်ယံၤဒီး အမ့ၢ်တသွီလီၤဝဲဘၣ်ဒု ဘၣ်သ့ၣ်တၢ်တဖးလီၤလီၤဘၣ် ခီဖျိသွီလီၤဝဲဝဲဒၣ်တၢ်ဖးလီၤကွ့ၢ်ကွ့ၢ်ယံၤလီၤ. အဃိန့ၣ်ဒုမၤတဘၣ်ဘၣ်. အဃိန့ၣ်ဒီးပှၤကညီဖိလၢကီၢ်ချၢရဲၣ်နာ်က့ဆူညါနံၣ် 30 ဒု ပှၤတဒူၣ်ဃီလၢယၤဒု ပှၤလၢဟးထီၣ်လၢကီၢ်ချၢလၢ 2007 ဒု အသးနံၣ်မ့ၢ်အိၣ်လၢ 20 ဒု ဟဲအိၣ်လၢအမဲရကၤခဲဒု ကထီၣ်ဘးလၢနံၣ် 40 လဲၤလဲၤလီၤ. နံၣ် 40 ဒီးဆူညါဒီးနံၣ် 30 ဒီးဒု ကထီၣ်ဘးလၢနံၣ် 70 လဲၤလဲၤလီၤ. နံၣ် 70 ဒု တၢ်ဘူၣ်ချံမ့ၢ်ဂ့ၤန့ၣ်ကမူဒံး, တၢ်ဘူၣ်ချံတဂ့ၤဘၣ်ဒူၣ်ဒု ကထွဲးဒီဒူၣ်လံယံၤ ဘၣ်သ့ၣ်ကပာ်ဒီးယၤပာ်ဒီးပှၤဒီဒူၣ်ယံၤလီၤ. အဝဲန့ၣ်ဒုမ့ၢ်နီၤ, အဝဲန့ၣ်ဒီး အဝဲအံၤမ့ၢ် မ့မ့ၢ်လၢ အဝဲန့ၣ် federal ပှၤလၢကမၤ federal ဒူၣ်ဒီးမၤမ့ၢ်ဆူၣ်မၤဘၣ်တဲလဲၤလိာ်ဖဲန့ၣ် ကလဲၤဆီတလဲပယီၤထံရူၢ်ကီၢ်သဲးဖဲန့ၣ် ကလဲၤဆီတလဲပယီၤသုးဖဲန့ၣ် ကလဲၤဆီတလဲပှၤခံကထိကီၢ်တၢ်ဘျၢန့ၣ် ယါမ့ၢ်န့ၣ် federal ပှဲၤန့ၣ် အဃိန့ၣ် ပှၤလၢလီၢ်ကီၢ်ထံသဘျ့ကီၢ်သဘျ့ဒူၣ်ဒု သုဘၣ်ကူၣ်လဲၤလိာ်လီၤ. အဝဲန့ၣ် ထံသဘျ့ကီၢ်သဘျ့လၢအိၣ်ဒီးတၢ်နဲၣ်ကျဲလီၤတံၢ်လီၤဆဲးလီၤ. ယူၤဝဲတၢ်နဲၣ်ကျဲအိၣ် မ့မ့ၢ်လၢ federal တၢ်အိၣ်ဃုာ်အီၣ်ဃုာ်ဒု တၢ်နဲၣ်ကျဲဒိၣ်ဘၣ် တၢ်ခးအိၣ်ဒၣ်ယဆွဲလီၤလီၤ. မ့ၢ်လၢတၢ်လၢနမ့ၢ်အိၣ်ဃုာ်အဲၣ်ဒိးအိၣ်ဃုာ်အီၣ်ဃုာ်ဒု မ့ၢ်ကွၢ်လၢမုၢ်ဆ့ၣ်မုၢ်ဂီၤဒုတၢ် နမ့ၢ်အဲၣ်ဒိးအိၣ်ဃုာ်အီၣ်ဃုာ်ဒု နကဘၣ်စးထီၣ်သးလၢ ဘၣ်အဲၣ်ဘၣ်ကွံလိာ်သး ဘၣ်ဖီၣ်အုၣ်ဖီၣ်လၢာ်လိာ်သးလီၤမး. အကၢ်သိးဖုမူတူမၤန့ၣ်ဘၣ် ဖုမူတူမၤတၢ်န့ၣ် အဝဲန့ၣ် federal ကျဲလီၤအဝဲန့ၣ် သုမ့ၢ်လီၢ်ကီၢ် federal နီၢ်ကီၢ်သုဘၣ်ပိာ်ထီၣ်ဖုမူတူခံကိးဂၤဒဲးလီၤ. ဖုမူတူနာ်က့ ဖုမူတူမၤန့ၣ်ဘၣ် သုတမၤပိာ်ထွဲခံယ့ၢ်ဘၣ်. အဃိန့ၣ်မၤတဘၣ်ဘၣ်တၢ်အံၤ ဖုမူတူမၤန့ၣ်ဘၣ် နီၢ်ကီၢ်တၢ်လၢနမ့ၢ်အိၣ်ဒီးအိၣ်ဃုာ်အီၣ်ဃုာ်န့ၣ် နဘၣ်စးလၢ detail လီၤ. ဖုမူတူမၤန့ၣ်နဘၣ်လီၤ 100% လီၤ ဖုနမၤတၢ်န့ၣ် ယထီၣ်ခးနၤ ယအိၣ်ဃုာ်နၤ 100% အမျးကယၤပှဲၤပှဲၤ ခီဖျိလၢပှၤလီၢ်ကီၢ် federal အဃိန့ၣ် နမၤတၢ်န့ၣ် federal ကျဲလီၤဝဲန့ၣ် တူၢ်လိာ်လီၤဝဲန့ၣ် နကဘၣ်လဲၤလၢ detail လီၤ ကဘၣ်ဖီၣ်အုၣ်ဖီၣ်လၢာ်လိာ်သးလီၤ ဝံၤမးလၢ living together လဲၤတဆီတဆီ န့ၣ်ဝဲန့ၣ် အဝဲန့ၣ် အဲၣ်ဒိးဟ့ၣ်ခီဟ့ၣ်နီၤလၢတဟါညါအံၤမးနီၤ, တၢ်လၢအဂၤဒုးလီၤတိၢ်လီၤဆီဒုးတအိၣ်လၢၤဘၣ်. အိၣ်ဒၣ်တစဲးတမှဲးဟ့ၣ်ခီဟ့ၣ်နီၤ, တၢ်သ့ၣ်တဖၣ်ဒုးတနီၤဒုးသုကနၢ်ဟူလံ တနီၤဒုးသုကနၢ်ဟူဒံးဘၣ်မးနီၤ, သုတနၢ်ဟူဒံးဘၣ်. OK အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, ပှၤဒိကနၣ်ဖိကိးဂၤဒဲး စံးဘျုးစံးဖှိၣ်သုလၢသုဒိကနၣ်ဘၣ်ယ့ၣ်မးနီၤ, ဒီးသုဟ့ၣ်ဂံၢ်ဟ့ၣ်ဘါယၤဒီးအိၣ်က့, ဒီးအါတက့ၢ်လၢပှၤဟ့ၣ်ဂံၢ်ဟ့ၣ်ဘါလီၤမး ပှၤလၢဆိၣ်ယၤထုယၤဒုးအိၣ်က့ၤန့ၣ် အိၣ်ပူၤဂၤပူၤဂၤ, နတၢ်ဂ့ၢ်ကီတအိၣ်ဘၣ်, တၢ်တဲဒၣ်ယၤယၤကလဲၤဝၢ်ဝဲနၢ်ကုကိးဘ့ၣ်ဒဲးဝဲလၢ တဘျီကဒီးအိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ.